အိၣ်ဆူၣ်သးဖုကိးဂၤဒဲး, ပှၤဒိးမ့ၢ်ဒိးဒ်ကွၢ်တသ့ဒီး, မ့ၢ်ဖးလံာ်ဘျီညါ လိၣ်ဒၣ်မ့ၢ်ဒိးလံအဃိန့ၣ် ကီယဲနီၤ, ဒီးယဃုဖးလံာ်တနီၤနီၤ, ခီဖျိလၢပှၤတဂၤဟဲဃ့ထီၣ်ဝဲဒၣ်လၢ ဘၣ်သးနၢ်ဟူဝဲဒၣ်လၢ KNU အ Congress န့ၣ် အိၣ်ဝဲဘျီလဲၣ်ဒီး တဘျီဘျီတၢ်အိၣ်သးဒ်လဲၣ်န့ၣ်ဒီး ယဆိကမိၣ်သးလၢ ယဃုဖးယဲဒီး ယကတဲပၠးက့ၤယဲဖိလံၤတနီၤနီၤလၢ တသ့ၣ်ညါဝဲခဲလၢာ်ဘၣ်ဒီး အဝဲယဂုာ်ကျဲးစၢး ဃုဖးလံာ်တဘျုးခါဒီး ထိၣ်သတြီၤဒီးဖုစကီၤလၢတီတၢ်ကွဲးသ့ၣ်တဖၣ်ဒီး ပှၤတၢ်ကွဲးတဘ့ၣ်တဘ့ၣ် ဒီးယဟဲက့ၤပာ်ဖှိၣ်ယဲ ဒီး ယထံၣ်န့ၢ်အဆၢလၢတဘျီတဘျီနီၤ ဘၣ်မနုၤအဃိပတဲတသ့ဘၣ်လဲၣ်န့ၣ် ဘၣ်လၢ ဖဲ ပကတဲလၢ တချုးလၢမၤနၢၤပျီဒီးလၢဖဲ ဟဲက့ၤထီၣ်လၢတီအူဒီးဖၣ်ပူၣ်သ့ၣ်တဖၣ်န့ၣ် အဝဲသ့ၣ်မၤတၢ်အိၣ်ဖှိၣ်ဘျီအါလီၤ ဘံဘူစၢၤသၢ မ့ၢ်အကိးဝဲဒၣ် Congress ဖဲလဲၣ်ဒီးလၢ ကီၢ်သူလ့ၤတၢ်အိၣ်ဖှိၣ်ဖဲလဲၣ် KNU-P တၢ်အိၣ်ဖှိၣ် KRC တၢ်အိၣ်ဖှိၣ်ဖဲလဲၣ် တၢ်အိၣ်ဖှိၣ်မးတၢ်အိၣ်ဖှိၣ်ဘျီန့ၣ် ပတဲက့ၤလၢအဂ့ၢ်တသ့ဘၣ် ကီယဲနီၤ ဘၣ်ဆၣ်သနာ်က့ ယထံၣ်ယဲတၢ်ကွဲးလၢပှၤကွဲးဝဲဒၣ် တၢ်ပၢၢ်ဆၢတဲစိၤတဲစိၤအတၢ်လဲၤကျဲ ဒီးယကဟဲတဲပၠးက့ၤယဲ ဒီးပှၤကွဲးလံာ်ဒုး ယဃုဖးယဲအမံၤဒုးတအိၣ်ဘၣ်နာ်က့ တကွဲးလီၤအမံၤအဃိ ယတဲပၠးတဘၣ်ယဲဘၣ် ဘၣ်ဆၣ်သနာ်က့ ယသ့ၣ်ညါယဲဒၣ်ဒီး ဝဲဒၣ်အိၣ်ဝဲဒၣ်လၢ တၢ်ကွဲးအပူၤအဃိန့ၣ် ယကဟဲတဲပၠးလီၤနီၤ. ဒီးပတဲဒၣ်အါစုအါဘျီ ပှၤတနီၤတဲလၢနတဲဒၣ်န့ၣ် အကမၣ်ဒီး ပတဲဒၣ်ဒီး ပဃုဖးဒီးပကွၢ်လီၤအပူၤဒီးပတဲလီၤ ဒီးဘျီတခီဒီးပတဲဒၣ်ဒီးကမၣ်အိၣ် ပကတဲသ့မးလၢ ပတဲဒၣ်ကမၣ်အဖီခိၣ်ဒီးကမၣ် ဒီးဘၣ်ဆၣ်သနာ်က့ တဘျီခီ information ဒီးကကမၣ်အိၣ်သ့ဒီး ပှၤတနီၤသ့ၣ်ညါတဒ်သိး ဒီးဘၣ်ဆၣ်သနာ်က့ ယအဲၣ်ဒိးတဲအီၤန့ၣ် တၢ်လၢယသ့ၣ်ညါဒီးယဖးလၢလံာ်ပူၤဒီးယတဲလီၤ. ဒီးယကတဲဆိကတၢၢ်ခဲခါအံၤ ဘၣ်ဃးလၢ တဲ Congress အဂ့ၢ်ခါဒီးကထီ ဘၣ်ဆၣ်သနာ်က့ ဆၢမုၢ်လၢ်လၢ ပှၤကနၢ်ပၢၢ်စၢၤဒီးပှၤဂုာ်ကျဲးစၢးကနၣ်တုၤလၢအကတၢၢ်မး ဘၣ်န့ၣ် Congress စးလၢ 1947 တုၤလၢ 2023 Congress န့ၣ် ဖးအါညါအဃိန့ၣ် အကထီဘၣ်ဆၣ်ယကတဲလၢအချ့ဒီးအဖုၣ်ဒ်သိးယနၢ်ပၢၢ်အသိးနီၤ. ဒီး Congress စးထီၣ်သးတၢတဝီန့ၣ်လၢ 1947 ဖဲ လါ February 5 သီန့ၣ်နီၤ, 5/2/47 န့ၣ် ဖဲန့ၣ် တချုးဖဲ အဝဲပကတဲလၢ KNU အိၣ်ထီၣ်ဘၣ်န့ၣ် တၢ်ကရၢကရိအိၣ်ဘၣ်ယါ အဝဲ KNA နီၤ ကညီဒီကလုာ်ကရၢ, ဒီး BKNA ကညီဘါသီခါဒီကလုာ်ကရၢ, ဒီး KCO ကညီလီၢ်ခၢၣ်သးကရၢ, ဒီး KYO ကညီသးစၢ်ကရၢ, ဒီးကရၢလွံၢ်ဖုန့ၣ် အဝဲသ့ၣ်ထံၣ်ဝဲဒၣ်လၢ ခီပညီန့ၣ် အဝဲ ကီၢ်ပယီၤပူၤန့ၣ် ပကဘၣ်ဂုာ်ကျဲးစၢးမၤန့ၢ်က့ၤဝဲဒၣ်ပတၢ်သဘျ့ဒီး ပကပာ်ဖှိၣ်သးတပူၤဃီဒ်သိး ပကလုာ်ကအိၣ်တဖျၢၣ်ဃီဒ်သိး ပကဃ့ပ ခဲခါဆၢကတီၢ်ဖဲန့ၣ် အဝဲသ့ၣ်ဃ့ဝဲဒၣ်ကီၢ်စဲၣ်သဘျ့လၢ အဝဲ ပကတဲလၢ ကီၤလၤဝါပဒိၣ်အိၣ် အဝဲသ့ၣ်ဂုာ်ကျဲးစၢးဃ့တၢ်, ဒီးဖဲန့ၣ် အဝဲသ့ၣ်ပာ်ဖှိၣ်သး ဒီး ပကတဲလၢကဃ့ထံဃ့ကီၢ်မ့ၢ်ဂ့ၤ ဃ့တၢ်သဘျ့မ့ၢ်ဂ့ၤလၢ ပယီၤအအိၣ်နီၤ ဖဲန့ၣ် ဖဲ 47 န့ၣ် ဘၣ်မတၤလဲၣ် ဖဲန့ၣ် ပကတဲသ့မးလၢ အဝဲဖဲန့ၣ် လၢကီၤလၤဝါန့ၣ် ကဟ့ၣ်က့ၤတၢ်သဘျ့လီၤ. ဒီးပှၤကညီဟီဒု အဝဲကလိၣ်ဘၣ်ထံကီၢ်ယဲ ကလိၣ်ဘၣ်ကီၢ်စဲၣ်ယဲ ကလိၣ်ဘၣ်တၢ်လၢအဝဲသ့ၣ်ဘၣ်သးအံၤအဃိန့ၣ် ဂုာ်ကျဲးစၢးဃ့ဝဲန့ၣ် အဝဲသ့ၣ်ပာ်ဖှိၣ်သးဒီး ဖဲန့ၣ် ပက့ၤကွၢ်န့ၣ်နီၤ ဖဲန့ၣ် အဝဲသ့ၣ်ပာ်ဖှိၣ်သး ဒီးပှၤလၢအကဲဝဲဒၣ်ကရၢခိၣ်န့ၣ်မ့ၢ်ဝဲဒၣ် စးဖိသ့ၣ် ဒီးမ့မ့ၢ်လၢခံဂၤတဂၤန့ၣ် မ့ၢ်ဝဲဒၣ် အူလၢ်ဖ့ ဝဲန့ၣ်လၢတီသူတပၤလၢပအိၣ်တပၤနီၤ အဝဲ ဒီးပှၤတဲနဲၣ်ရွဲၣ်န့ၣ် အဝဲသရၣ်သးထိ ဒီးနဲၣ်ရွဲၣ်တဃဲၤန့ၣ် မ့ၢ်ဝဲဒၣ် မၤကၠံထိအီၤ အဝဲန့ၣ်မ့ၢ်ဝဲဒၣ်ပှၤတၢတသိးလၢ KNU ကဲထီၣ်အသီသီခါန့ၣ်နီၤ. ဒီးပမ့ၢ်က့ၤကွၢ်စ့ၢ်ကီးဖဲန့ၣ် KNU အ Congress ဖဲန့ၣ် တၢတဝီဝံၤဒီး ခီဖျိလၢ ပကတဲသ့မးလၢ ပှၤကညီသ့ၣ်တဖၣ်န့ၣ် အလိၣ်ဘၣ်ဝဲတၢ်ခွဲးတၢ်ယာ်လၢဘျီၣ်ဒိၣ်ပူၤဒ်သိး အကဃ့အါထီၣ်ဝဲဒၣ်လၢဘျီၣ်ဒိၣ်ပူၤန့ၣ် ပလိၣ်ဘၣ်ဒၣ်ခီပညီန့ၣ် ဝန်ကြီး နီၤ ပကကိးလၢ ဝန်ကြီး န့ၣ် 25 မျးကယၤ ကအိၣ်ထီၣ်လၢ အဘျီၣ်ဒိၣ်ပူၤအဂီၢ်မ့ၢ်ဂ့ၤဒီး အဝဲဒၣ် ပကတဲလၢ ပှၤကညီသ့ၣ်တဖၣ်န့ၣ် အကထၢန့ၢ်အီၤဖးဖီမုၢ်စရီမ့ၢ်ဂ့ၤ, ဒီးလၢအတၢ်ဃ့ထီၣ်သ့ၣ်တဖၣ်န့ၣ် အဒိ ဃ့ထံဃ့ကီၢ်မ့ၢ်ဂ့ၤ, လၢဘျီၣ်ဒိၣ်ပူၤန့ၣ် ပဃ့မ့ၢ်တန့ၢ်ဘၣ်န့ၣ် ကသိးစီၤဘၣ်အူကၠံန့ၣ် အဝဲအိၣ်ဝဲဒၣ်လၢ အဘျီၣ်ဒိၣ်အကျါအဃိန့ၣ် လၢညါန့ၣ် လၢဘျီၣ်ဒိၣ်ပူၤန့ၣ် ပှၤကညီအိၣ် 12 ဂၤလီၤ. အဃိန့ၣ် ဃ့မ့ၢ်တန့ၢ် စီၤဘၣ်အူကၠံကဟးထီၣ်လၢဘျီၣ်ဒိၣ်ပူၤ, မ့ၢ်ခဲခါဆၢကတီၢ် စီၤဘၣ်အူကၠံအမံၤဒိၣ်ထီၣ်လၢအလဲၤဖျိထီၣ်ကၠိလၢ England လီၤဟဲက့ၤ အလူၤစ့ၣ်န့ၣ် အဝဲလူၤန့ၢ်ဝဲဒၣ် အဝဲဒၣ် Shan State စီၤဘှါ ပကတဲလၢ အတၢ်ဂ့ၢ်တၢ်ကျိၤန့ၢ်အဃိန့ၣ် အမံၤဒိၣ်ထီၣ်န့ၣ် ပတဲလၢဃ့မ့ၢ်တန့ၢ် ပကနိးထွဲး, ဒီးဖဲန့ၣ် တၢ်အဝဲသ့ၣ်ဆၢတဲာ်ဖဲ လါ February 5 သီဝံၤ အဝဲသ့ၣ်မၤထီၣ်အဝဲ KNU ဝံၤဒီး ဖဲတၢ်အိၣ်ဖှိၣ်တယံာ်တမီၢ်ဒီး ဖဲန့ၣ် အဝဲသ့ၣ်န့ၣ် ခီဖျိလၢ တၢ်သဘံၣ်သဘုၣ်အိၣ်ထီၣ်ဒီး အဝဲသ့ၣ်တၢ်ပာ်သူၣ်ပာ်သးတဒ်သိးဒီး လၢသးစၢ်ကရၢသ့ၣ် အဝဲဒၣ် နီၢ်ဘၣ်ခဲသ့ၣ်ဟးထီၣ်က့ၤဒီး ဖဲန့ၣ် ဆၣ်ဖိသ့ၣ်လၢအမ့ၢ်ဝဲဒၣ် ကရၢခိၣ်န့ၣ် အဝဲန့ၣ်နဟးထီၣ်ဃုာ်န့ၣ်နီၤ. ဖဲန့ၣ် စီၤဘၣ်အူကၠံဘၣ်ဟးထီၣ်က့ၤလၢ အဝဲဒၣ်ဘျီၣ်ဒိၣ်ပူၤ ဒီးအဝဲဟးက့ၤလီၤတီခိၣ်ရိၣ်မဲက့ၤဝဲဒၣ်, ဒီးဖဲန့ၣ် ပှၤက့ၤမၤဂ့ၢ်ဂီၢ်အူတၢ်အိၣ်ဖှိၣ်, ဒီးဖဲန့ၣ်ကဲထီၣ်တၢ်အိၣ်ဖှိၣ်ခံဘျီတဘျီ ဒီးဖဲန့ၣ် စီၤဘၣ်အူကၠံန့ၣ် ပှၤတီၣ်ထီၣ်လၢ ကရၢခိၣ်, ဒီးဖဲတၢ်ဘျီဝဲန့ၣ်စ့ၢ်ကီး အဝဲသ့ၣ်ဆၢတဲာ်ဝဲဒၣ်လၢ ခီပညီန့ၣ် ပှၤမ့ၢ်မၤဘၣ်ဒိကညီဖိတဂၤန့ၣ် မ့ၢ်ပှၤဘၣ်မၤဘၣ်ဒိ ကညီဖိခဲလၢာ်လီၤ. ဒီးပှၤလၢအဒိးဃုထၢသးလၢဘျီၣ်ဒိၣ်ပူၤသ့ၣ်တဖၣ်န့ၣ် မ့တမ့ၢ်လၢကညီဖိအတၢ်ဆီၣ်ထွဲဒီး အဝဲခီပညီတမ့ၢ်ကညီဖိခၢၣ်စးဘၣ်. အဝဲသ့ၣ်က့ၤအိၣ်ဖှိၣ်ဆၢတဲာ်ကဒါဝဲကန့ၣ် တဲလၢအဖုၣ်န့ၣ် နၢ်ပၢၢ်ညီညီန့ၣ်ကန့ၣ်, ဒီးဖဲပကတဲဖဲ ခ့ကၢ်ဆိကတီၢ်ဖဲန့ၣ် ဖဲလါ February 12 သီ ဖဲ 1947 စ့ၢ်ကီး အဝဲ အောင်ဆန်းစ့ၢ်ကီး အဝဲလဲၤထီၣ်လၢ Shan State နီၤ လၢ ပ့ၤလိာ်အဝ့ၢ်ဒီး အဝဲကိးဝဲဒၣ် ရှမ်း ယိၤဒိၣ်နီၤ ဒီးဝံၤလီၤဒုး ကချ့ဒီး ချင်းသ့ၣ်တဖၣ်ဒီး အဝဲသ့ၣ်မၤဝဲ ပ့ၤလိာ်စာချုပ် ဖဲန့ၣ် အဝဲသ့ၣ်ကလဲၤတီၣ်လၢကီၢ်ပယီၤ လၢကီၤလၤဝါအိၣ်ဒ်သိးကန့ၢ်တၢ်သဘျ့အဂီၢ်န့ၣ်နီၤ. ဒီးပထံၣ်ဘၣ်န့ၣ် အကဲ တၢ်အိၣ်သးန့ၣ်ကန့ၣ်, ဒီးအလီၢ်ခံဘျီဒုး ခီဖျိလၢ အကဲသးဒ်န့ၣ်ဝံၤလီၢ်ခံဘျီဒုးန့ၣ် အကဲက့ၤလၢတၢ်အိၣ်ဖှိၣ်န့ၣ် အဝဲသ့ၣ်ဘၣ်မၤကဒီးဝဲဒၣ်လၢသၢဘျီတဘျီလၢ အဝဲ တချုးဖဲကီၢ်ပယီၤန့ၢ်တၢ်သဘျ့ဘၣ်မ့ၢ်ဂ့ၤ တချုးဖဲ ပကတဲပှၤကညီတၢ်ပၢၢ်ဆၢစးထီၣ်မ့ၢ်န့ၣ် ဖဲ 1947 အဝဲအသီ 10 အလါ 10 န့ၣ်နီၤ အဝဲသ့ၣ် စီၤဘၣ်အူကၠံအဝဲကဲထီၣ်ကရၢခိၣ် အဝဲလဲၤလၢမီၣ်လမၠဲၣ်နီၤ အဝဲထံၣ်လိာ်သးဒီးတလၢၤခိၣ်နၢ်သ့ၣ်တဖၣ်ဒီး အဝဲမၤ Congress ဖဲန့ၣ်နီၤ ပကတဲ Congress သၢဘျီတဘျီအိၣ်ထီၣ်ဖဲန့ၣ်, ဒီးလၢ ဘျီဝဲန့ၣ်စ့ၢ်ကီး အဝဲသ့ၣ် ကဒုးသ့ၣ်ညါလၢကုလသမဂ္ဂဒီး အဝဲကတီၣ်ထီၣ်ဝဲဒၣ်လၢ ပကတဲလၢပှၤကညီန့ၣ် အကန့ၢ်ထံန့ၢ်ကီၢ်အဂီၢ်ဒီး အဝဲသ့ၣ် ကမၤဘၣ်က့ၤဝဲဒၣ် အဝဲဂ့ၢ်ခီၣ်ထံးအတၢ်သိၣ်တၢ်သီတၢ်ဘျၢသ့ၣ်တဖၣ် ကိးလၢ ဖွဲ့စည်းပုံ သ့ၣ်တဖၣ်ဒီး အဝဲကတီၣ်ထီၣ်ဝဲတၢ်ဂ့ၢ်န့ၣ် ဒီးခီပညီန့ၣ် ပၣ်ဃုာ်ဒီးတီအူ ဒီးတနီသရံၣ် ဒီးအ့ၣ်ယၣ်ဝတံၤ ဒီးအ့စ့ ဒီးဟးသးဝတံၤ ဒီးချၢၣ်လွံၢ်ထူၣ်နီၤ တၢ်သ့ၣ်တဖၣ်န့ၣ် အဝဲကဒုးကဲထီၣ်ပှၤကညီကီၢ် ဒီး တလၢၤဒီးပှၤကညီန့ၣ် ကပၢဃုာ်တၢ်ဒ်သိး ဒီး စ့န့ၣ် တလၢၤစ့ဒီးပှၤကညီစ့န့ၣ် ကမ့ၢ်ဝဲဒၣ်စ့တမံၤဃီ, ဒီးတၢ်မ့ၢ်မၤဘၣ်ဆါတလၢၤဒီး ဒ်သိးတၢ်မၤဘၣ်ဆါပှၤကညီလီၤ, တၢ်မၤဘၣ်ဆါပှၤကညီဒီး တၢ်မၤဘၣ်ဆါတလၢၤလီၤ. အဝဲသ့ၣ်န့ၣ် အိၣ်ဖှိၣ်ဆၢတဲာ်ဝဲဖဲ တၢ်အိၣ်ဖှိၣ် Congress သၢဝီတဝီ ဖဲမီၣ်လမၠဲၣ်န့ၣ်ဝဲန့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒီး ပကတဲသ့မးလၢ ဝံၤအလီၢ်ခံဒီးဖဲန့ၣ် တၢ်သဘံၣ်သဘုၣ်အါထီၣ်အါထီၣ်ဒီး 1948, 49 ဘျီဒုးဖဲန့ၣ် တၢ်ပၢၢ်ဆၢစးထီၣ်, ဒီးတၢ်ပၢၢ်ဆၢစးထီၣ်ဒီး ပမ့ၢ်တဲဖုၣ်လီၤက့ၤန့ၣ်လၢ ပကတဲသ့မးလၢပှၤကညီစု ပတဲကန့ၣ်သ့, ဘၣ်မတၤလဲၣ် ပှၤကညီန့ၣ် အ့စ့တၢ်ဒုးန့ၣ် နးဒိးယၤဒိးတုၤလၢ 111 သီဘျီဒုးန့ၣ် ပှၤကညီန့ၣ် ဘၣ်က့ၤသုးထီၣ်က့ၤသးလၢတီအူ, ဒီးက့ၤထီၣ်လၢတီအူဒီး ဒ်သိးယတဲတ့ၢ်လၢညါအသိးနီၤ ဖဲန့ၣ် ပှၤတီအူဖိသ့ၣ်တဖၣ်န့ၣ် အဝဲသ့ၣ်မၤထီၣ်ဝဲဒၣ်ကီၢ်သူလ့ၤအပဒိၣ်, ဒီးစီၤဘၣ်အူကၠံမ့ၢ်ကထီၣ်တတုၤလၢတီအူဒီး ဖဲန့ၣ် ပှၤမၤထီၣ်အပဒိၣ်သ့ၣ်တဖၣ်ဒီး ဖဲန့ၣ် ပကတဲလၢတၢ်ပၢၢ်ဆၢလၢ KNU အ Congress န့ၣ်ဒုး အဝဲ ပတတဲလၢၤဘၣ် ကဲထီၣ်လၢ ဖဲန့ၣ်အိၣ်ထီၣ်လၢပှၤမၤလၢ ကီၢ်သူလ့ၤအပဒိၣ် ဒီးကီၢ်သူလ့ၤသုးမုၢ်ဒိၣ်နီၤ KGB နီၤ, အဝဲဒၣ် ကီၢ်သူလ့ၤ governor body နီၤ အဝဲသ့ၣ်မၤထီၣ်ဖဲန့ၣ်ဘျီဒီး ပကတဲသ့မးလၢခံဘျီန့ၣ် ဖဲတီအူန့ၣ် အဝဲသ့ၣ်ဆီလီၤဝဲဒၣ် အတၢ်ပၢတၢ်ပြးတယံာ်ကဲၣ်ဆိးစ့ၢ်ကီးဘၣ်နၤ ဖဲန့ၣ် ပမ့ၢ်က့ၤကွၢ်အံၤန့ၣ် အ့စ့တၢ်ဒုးဝံၤအလီၢ်ခံဒီး ကဲဝဲ အလီၢ်ခံဒီးတယံာ်တမီၢ်န့ၣ် အဝဲတီအူန့ၣ်လီၤကဒါစ့ၢ်ကီးလီၤနီၤ, တီအူန့ၣ်လီၤဝဲလၢ ဖဲ အဝဲတီအူလီၤဝံၤလီၢ်ခံလီၤဒီး ပှၤကညီန့ၣ် ဘၣ်သုးဝဲသးလၢဖၣ်ပူၣ်, သုးဝဲလၢဖၣ်ပူၣ်ဘျီန့ၣ် ဖဲန့ၣ် ပှၤမၤဝဲဒၣ် Congress အဝဲပကတဲလၢ Congress လွံၢ်ဝီတဝီနီၤ, ဖဲမုၢ်ကီၢ်န့ၣ် သၢဝီတဝီန့ၣ်လၢ မီၣ်လမၠဲၣ်လွံၢ်ဝီတဝီန့ၣ် ပဟဲက့ၤမၤလၢဖၣ်ပူၣ်န့ၣ် 1950 ဖဲလါ July 17 သီတုၤလၢ 19 သီန့ၣ် ဖဲန့ၣ် ပှၤမၤဝဲဖၣ်ပူၣ်ဝ့ၢ်န့ၣ်နီၤ, ဖဲ ပကတဲသ့မးဖဲန့ၣ် တချုးစီၤဘၣ်အူကၠံအဝဲသံဒံးဘၣ်န့ၣ်နီၤ အဝဲပာ်လီၤဝဲတၢ်ကတိၤသ့ၣ်တဖၣ်လၢဘၣ်ဃးဒီးလၢ ပကတဲလၢ ပှၤကညီသ့ၣ်တဖၣ်အတၢ်ပၢၢ်ဆၢတၢ်လဲၤကျဲန့ၣ်လၢ ခီပညီပမ့ၢ်တက့ၤဒိးလီၤပကိးလၢဝ့ၢ်တကူၣ်အီၤန့ၣ် ပတၢ်ပၢၢ်ဆၢတဆူဘၣ်နီၤ. အဝဲဒၣ် ကျဲလၢပကန့ၢ်တၢ်သဘျ့န့ၣ် အကျဲအိၣ်သၢဘိဒီး အဝဲဒၣ်ခီပညီန့ၣ် အဝဲ ဒုၣ်ဒါကဟ့ၣ်ပှၤလၢတၢ်သးကညီၤတၢ်သးကဆှီဖီခိၣ်နီၤ, အဝဲဒၣ် ပဒိးနၢၤဒုၣ်ဒါကျဲဝဲတဘိန့ၣ် ဝံၤလီၤ အဂၤတဘိန့ၣ် ထံဂုၤကီၢ်ဂၤတၢ်ဆီၣ်သနံး အဝဲန့ၣ် အဝဲပာ်လီၤဝဲ အဝဲတဲပၠးဝဲဒၣ်လၢ ခီပညီန့ၣ် ကျဲလၢပကန့ၢ်ထံန့ၢ်ကီၢ်သ့အကျဲသ့ၣ်တဖၣ်န့ၣ်နီၤ, ဒီးဖဲန့ၣ် ပမ့ၢ်က့ၤကွၢ်စ့ၢ်ကီးနီၤ, ဒီးအဝဲပာ်လီၤစ့ၢ်ကီးဝဲဒၣ်လၢ ပကတဲလၢတၢ်ပၢၢ်ဆၢအသနူနီၤ, ပကတဲမူ လွံၢ်ထံၣ်လၢမ့ၢ်ဝဲဒၣ် တၢ်န့ၣ်ဝဲဒၣ် တဝဲဒၣ် တဘၣ်ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ဘၣ်မတၤဒုးအဃိလဲၣ်န့ၣ် အဝဲဒီး အူနုၣ်န့ၣ် လၢညါခါအဝဲလဲၤတဲသကိးဝဲ တၢ်မုာ်တၢ်ခုၣ်လၢအူနုၣ်တဲပာ်လီၤစုကဝဲၤဒိၣ်တနီၤသ့ၣ်မတၤသ့ၣ် အလီၢ်ခံဝဲဟဲက့ၤခးဘျီန့ၣ် အကဲဝဲသ့ၣ်ဘၣ်စူအဃိန့ၣ် ဘၣ်ဃးတၢ်ပာ်လီၤစုကဝဲၤအဂ့ၢ်န့ၣ် အဝဲတဲဝဲဒၣ်တဲလၢတဂ့ၤ, အကဲဝဲဒၣ်ကညီခံဂၤဒီးကညီစုကဝဲၤကဘၣ်ကညီစုပူၤ, ဒီးသီခါန့ၣ် ကညီအဘူၣ်တီၢ်န့ၣ် ကညီကဘၣ်သူၣ်ထီၣ်ဒၣ်ဝဲ, ဒီးလွံၢ်ခါတခါန့ၣ် ကညီအကီၢ်န့ၣ် ကဘၣ်တၢ်သ့ၣ်ညါပာ်ကဲအီၤ လ့ၤထူလ့ၤတီၤနီၤ, အဝဲန့ၣ် တချုးဝဲအဝဲသံဘၣ်န့ၣ်နီၤ, ဒီးပမ့ၢ်တဲဝဲတၢ်အိၣ်ဖှိၣ်ဘျီဝံၤလီၤလၢ အဝဲလီၤလၢ အဝဲတန့ဆါကီၢ်ဆၣ်နီၤ ဖဲထူၣ်ကီၢ်ကိတဝီကပၤဖဲ လၢပူၤကျိကပၤဝဲလဲၣ်မံလၢက့ဒဲဒီးဖဲန့ၣ် ပှၤကညီဖဲန့ၣ် တနီၤနီၤလၢအသး ပကတဲလၢ အသးဆါပှၤကညီမ့ၢ်ဂ့ၤ အသးအိၣ်လၢပယီၤမ့ၢ်ဂ့ၤဒီး အဝဲလဲၤတၢၢ်ဝဲဒၣ်ဒီးပယီၤ ပယီၤဟဲခးအီၤဒီး စီၤဘီကၠံန့ၣ် ဘၣ်လုၢ်အီၣ်သးသမူဒီး ဘၣ်လဲၤတ့ၢ်လီၤလၢ မိၢ်တမၣ်အပီၣ်လဲၣ်ပူၤနီၤ လၢ တလၢၤကီၢ်စဲၣ်အပီၣ်လဲၣ်ပူၤန့ၣ်အဃိန့ၣ် အကဲဝဲမ့ၢ်တၢ်သးအုးဖးဒိၣ်နီၤ, တၢန့ၣ် ပှၤကညီန့ၣ် မၤထီၣ်ဝဲဒၣ်ခီကရၢဝံၤအလီၢ်ခံဒီး တၢ်လီၤဖးအိၣ်ထီၣ် ဒီးခံန့ၣ်မ့ၢ်ဝဲဒၣ်ဒီး ပှၤကညီသ့ၣ်တဖၣ်န့ၣ် အသ့ၣ်စးဖီဒီးဝဲဒၣ် စီၤဘီကၠံဘၣ်သံက့ၤလၢအဝဲ ပှၤကညီဖိအစုခံလၢတၢ်တၢၢ်ဒီးပယီၤအဃိလီၤနီၤ. ဒီးပက့ၤကွၢ်ဒီးခီကရၢယဲၢ်ဝီတဝီန့ၣ် KNU ခီကရၢယဲၢ်ဝီတဝီန့ၣ် ဘၣ်တၢ်မၤ 1953, စီၤဘီကၠံသံဝံၤအလီၢ်ခံ ပမ့ၢ်က့ၤကွၢ်န့ၣ် ပှၤမၢ အဝဲဒၣ် ပှၤဖီၣ်ဂၢၢ်တဂၤတဂၤဘျီ တၢ်ဘံဘူစၢၤသၢရးမး ဖဲန့ၣ် ပှၤဖီၣ်တန့ၢ်ဘၣ်ဒီး ဟီတၢ်သးမုၢ်အီၤက့ၤလီၤလၢထံတၢ်ဆွ့တပၤဒီး ဖဲန့ၣ် အဝဲသ့ၣ်အီၤက့ၤအိးထီၣ်မ့ၢ် KNU ဖံယၤ မ့ၢ်အိးထီၣ်တၢ်ကရၢကရိ အဝဲသ့ၣ်အိးထီၣ်အသုးက့သ့ၣ်မတၤသ့ၣ်လၢထံတၢ်ဆွ့န့ၣ်မၤဝဲက့ၤလီၤ လၢတပၤစ့ၢ်ကီး လၢမုၢ်ထီၣ်တပၤဒီး ပြဿနာထီၣ်လၢခိၣ်နၢ်တအိၣ်လၢၤဘၣ်သ့ၣ်မတၤသ့ၣ်ဒီး အဝဲသ့ၣ်ဘၣ်သးဘၣ်ဆဲးကျိးလိာ်သး ဒီးအဝဲသ့ၣ်ကိးတၢ်အိၣ်ဖှိၣ်န့ၢ်ဝဲဒၣ်လၢ ပကတဲလၢ 1953 နံၣ် လါနိၣ်ဝ့ဘၢၣ် 23 သီန့ၣ်နီၤ အဝဲကိးဝဲဒၣ် ကီၢ်ဒီတဘ့ၣ် ပကတဲထံတၢ်ဆွ့ထီၣ်တနီၤဒီး ဖဲန့ၣ် အဝဲသ့ၣ် ပကတဲလၢကီၢ်သူလ့ၤအ congress ပတဲသ့က့ၤ ဒီးဖဲန့ၣ် အဝဲသ့ၣ် ထီၣ်တၢ်အိၣ်ဖှိၣ် ဒီးအဝဲသ့ၣ်ပာ်လီၤက့ၤဝဲဒၣ်ခီပညီန့ၣ် အကဒုးမူထီၣ် KNU ဒီးဘၣ်မနုၤအဃိလဲၣ် ဖဲဝဲတဲမုၢ်ကီး အဝဲသ့ၣ်ဟဲက့ၤမၤလၢကီၢ်သူလ့ၤလံအဃိန့ၣ် လၢထံတၢ်ဆွ့တပၤက့ၤလီၤအိးထီၣ်ဒီး KNU ဖံဒီး KNU party ဒီး လၢတပၤဒီး အကဲဝဲဒၣ်လၢအဝဲသ့ၣ်တၢ်အိၣ်ဖှိၣ်တၢ်ဆၢတဲာ်န့ၣ် ကီၢ်သူလ့ၤတဘၣ်မ့ၢ်အိးထီၣ်တၢ်ကရၢကရိဃၣ်ဃၢၤတန့ၢ်ဘၣ်. အဃိန့ၣ် အကဲဘံဘူစၢၤသၢနီၤ အဝဲခံဒူၣ်နီၤ ပကတဲလၢ ထံတၢ်ဆွ့တပၤလၢမုၢ်ထီၣ်ဒီး ဘၣ်ဆၣ်သနာ်က့ ဖဲန့ၣ် တၢ်အိၣ်ဖှိၣ်လီၤန့ၣ် အဝဲသ့ၣ်ပာ်လီၤဝဲဒၣ် တဲဝဲဒၣ်လၢ KNU န့ၣ် ပကက့ၤမၤမူထီၣ်က့ၤ ဒီးဝဲဒၣ်တၢ်ပၢတၢ်ပြးန့ၣ် ပကစွဲဘၣ်က့ၤအီၤ ဒီးပကမၤဂ့ၤထီၣ်သုးဘၣ်ဃးလၢမုၢ်ကျိၤဝဲၤကွာ် တၢ်ခူၣ်လၢၢ်ခူၣ်လ့သ့ၣ်တဖၣ် ဒီးဖဲဘျီဝဲန့ၣ်န့ၣ် တၢ်ပာ်လီၤဝဲဒၣ် ပှၤကညီ မူပကတဲ တၢ်မၤအကျိၤအကျဲန့ၣ် အဝဲဒၣ် KNU အတၢ်ပၢၢ်ဆၢကဘၣ်မ့ၢ်ဝဲဒၣ် တၢ်ပၢၢ်ဆၢလၢအတယၢ်ဝ့ၤ န့ၣ် ဖိးသဲစး ဒီးခံဂၤတခါန့ၣ် ဘၣ် ကညီတၢ်ပၢၢ်ဆၢန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ကျဲခံဘိတဘိ, ဒီးသၢခါတခါန့ၣ် မ့ၢ်ဝဲဒၣ်ဖဲလါဖ့ၤဘြူၤအါရီ 11 သီန့ၣ် ကဘၣ်တၢ်ပာ်ဂၢၢ်ပာ်ကျၢၤအီၤဒ်သိးမ့ၢ်ကညီဒီကလုာ်အမုၢ်နံၤ, အဃိန့ၣ် ဖဲတၢ်အိၣ်ဖှိၣ် congress ဘျီဝဲန့ၣ် ယဲၢ်ဝီတဝီန့ၣ်နီၤ တၢ်ပာ်လီၤဝဲဖဲန့ၣ် ဒီးပထံၣ်လၢတၢ်စိာ်ကါအီၤသူအီၤလၢ လါဖ့ၤဘြူၤအါရီ 11 သီန့ၣ် မ့ၢ်ကညီဒီကလုာ်အမုၢ်နံၤ တုၤလၢမုၢ်ဆါတနံၤ ပထံၣ်ဘၣ်ယဲန့ၣ်လီၤနီၤ. ဒီးဖဲတၢ်အိၣ်ဖှိၣ်ဘျီဝဲန့ၣ်စ့ၢ်ကီး တၢ်ဃုထၢထီၣ်ဝဲဒၣ် ကီၢ်သူလ့ၤအပဒိၣ်တဖု လၢအမ့ၢ်ဝဲဒၣ် အဝဲဒၣ်ကရၢခိၣ်ကီၢ်သူလ့ၤအကီၢ်ခိၣ်န့ၣ် မ့ၢ်ဝဲဒၣ်ဟၢထၢၣ်သးမှ့, ဒီးခံဂၤတဂၤန့ၣ်မ့ၢ်ဝဲဒၣ်ဖုစကီၤလၢၢ်တီ, ဒီးလၢထံဂုၤကီၢ်ဂၤဝဲၤကျိၤစ့ၢ်ကီး ဖုစကီၤလၢၢ်တီဘၣ်ဟံးဝဲဖဲမူဒါဘျီဝဲန့ၣ်, ဒီးထံလီၢ်ကီၢ်ပူၤတၢ်စူး အဝဲဒၣ် စံၣ်ညီၣ်အဝဲၤကျိၤဟီန့ၣ် ပဒိၣ်ရီလ့ဖိကံနီၤ, အဝဲဒၣ်မ့မ့ၢ်လၢတၢ်ဒီသဒၢဝဲၤကျိၤန့ၣ်မ့ၢ်ဒၣ် သုးခိၣ်ကျၢၢ်မ့မီၢ်, အဝဲန့ၣ်ပထံၣ်ဘၣ်ဒ်န့ၣ်လၢ အဝဲသ့ၣ်တၢ်အိၣ်ဖှိၣ်တဘျီန့ၣ် အဝဲသ့ၣ်တၢ်ဆၢတဲာ်ဝဲနီၤ, ဒီးခဲအံၤပကလဲၤလၢ congress ဃုဝီတဝီန့ၣ်နီၤ မ့ၢ်ဝဲဒၣ်လၢ ကီၢ်သူလ့ၤဒီတဘ့ၣ် congress 1956 ဝဲ လါယူၤ 26 သီနီၤ, congress ဝဲစ့ၢ်ကီးဘၣ်တၢ်ဟဲထီၣ်ဝဲဒၣ်အဝဲဂၤ 100 ဘျဲၣ်, ဒီးပကတဲလၢ ဖုစကီၤလၢၢ်တီန့ၣ် အဝဲဟံးဝဲမူဒါလီၤ. ဒီးဖဲဖဲန့ၣ် တၢ်အိၣ်ဖှိၣ် အဝဲ ဟဲထီၣ်သးမုၢ်ဟဲထီၣ်တုၤဒီးဖဲန့ၣ် အဝဲပာ်လီၤအါထီၣ်ဝဲလၢ KRC တၢ်လဲၤကျဲတခါ KRC ခီန့ၣ် ပကတဲတ့ၢ်မးလၢ အဝဲဒၣ်ကလဲၤဝဲဒၣ်လၢအကစၢ်ကျဲတဘိဒီး ဒ်အဝဲပှၤ ဖဲန့ၣ် တၢ်ပၢၢ်ဆၢခိၣ်နၢ်န့ၣ် ပကတဲတ့ၢ်မးလၢပှၤကူၣ်ဘၣ်ကူၣ်သ့စှၤမ့ၢ်ဂ့ၤ ပှၤလၢ အတီခိၣ်ရိၣ်မဲဒၣ်စှၤမ့ၢ်ဒီး ပှၤဟ့ၣ်အီၤလီၢ်ကျဲဒီး အဝဲဖဲဖဲန့ၣ် အဝဲ ဆူနၢ်အါထီၣ်ဝဲတၢ်ပၢၢ်ဆၢအကျဲလၢ KRC အတၢ်လဲၤကျဲတဘိဒီး ဘၣ်ဃးကျဲဝဲန့ၣ်စ့ၢ်ကီး ကဲထီၣ်ဒုတိယလါစ့နီၤ ကျဲခံဘိတဘိန့ၣ် ပှၤတနီၤနီၤတူၢ်လိာ်ဝဲ ဒီးဖဲဖဲန့ၣ် အဝဲအိၣ်ထီၣ်ဝဲဒၣ် တုၤအိၣ်ထီၣ် KRC ဖဲန့ၣ်လီၤနီၤ. ဖဲ လါယူၤဝံၤ အဝဲ လါယူၤလံ 5 သီန့ၣ် အဝဲသ့စးထီၣ် အဝဲသံမးပျူၤဒီး စးထီၣ်ကရၢကရိဝဲဒၣ်လၢဘၣ်ဃးတၢ်ပၢၢ်ဆၢကျဲခံဘိတဘိန့ၣ် အိၣ်ထီၣ်ကဒီးဖဲန့ၣ်စ့ၢ်ကီးလီၤနီၤ. ဖဲ ပကတဲတ့ၢ်မးလၢ အဝဲသ့ၣ်မၤဝဲ Congress ဃုဝီတဝီန့ၣ် လၢကီၢ်သူလ့ၤဒီတဘ့ၣ်အတၢ်အံၤတၢ်န့ၣ် ဖဲမီၢ်ကိၢ်နီၤ. ဒီးပကလဲၤဒီးဆူညါတခါန့ၣ်နီၤ, အကဲခဲခဲဘျီန့ၣ် ပက့ၤကွၢ်ဒီးလၢ Congress နွံဝီတဝီန့ၣ် တၢ်မၤဖဲလဲၣ်န့ၣ်နီၤ လၢ အဝဲ ဘၣ်တၢ်မၤလၢ 1963 နီၤ, အဝဲဘၣ်တၢ်မၤလၢ ဖၣ်ပူၣ်အဟီၣ်ကဝီၤ ဘၣ်ဆၣ်သနာ်က့ တမ့ၢ်ဖဲဖၣ်ပူၣ်ဝ့ၢ်လၢ လၢနီၢ်ယိၤထၣ်အသဝီန့ၣ် ဘၣ်တၢ်မၤလၢ ကဆီဝါ ကဆီဝါ အတၢ်အိၣ်ဖှိၣ်န့ၣ် ဖဲန့ၣ်ပထံၣ်ဘၣ်လၢ 1963 ဒီးပတဲမုၢ်ကီး 1963 လါအ့ဖြ့ၣ် အသီ 20 နီၤ, ဖဲန့ၣ် KRC အခီကဆီဝါနီၤ ပကတဲတ့ၢ်မးလၢအဝဲသ့ၣ်မၤဝဲ Congress က့ဒီး KRC က့ဒီး KNUP ဒီးအဝဲသ့ၣ်မၤ Congress ဖးဒိၣ်ဘျီန့ၣ် အဝဲသ့ၣ်ဖဲန့ၣ် အဝဲ ဟဲထီၣ်သးမုၢ်အဝဲကဲကရၢခိၣ်က့ဒီး အဝဲမၤ KRC အခိၣ်က့ဘျီဒီး ဖဲဖဲန့ၣ် အဝဲဟဲဆူန့ၢ်ဝဲဒၣ် တၢ်လဲၤကျဲအသီတဘိလၢ ခီပညီန့ၣ် မ့မ့ၢ်ပယီၤန့ၣ် ဘၣ်မၤသံခဲလၢာ်မ့ၢ်ဂ့ၤဘျီဒီး ကျိၣ်စ့န့ၣ် မ့ၢ်ဘၣ်ဃုလၢတမျးတၢ်မတၤသ့ၣ်မ့ၢ်ဂ့ၤဘျီဒီး ပှၤတနီၤနီၤသဘီတတူာ်လီၤဘၣ်. ပကတဲမးလၢပှၤထီဒါအီၤဘျီန့ၣ် ပကတဲလၢခံကတၢၢ်အဝဲသးတမံဘၣ်ဘျီဒီး အဝဲဟးထီၣ်တၢ်အိၣ်ဖှိၣ်ပူၤဒီး တၢ်အိၣ်ဖှိၣ်န့ၣ်ဟးဂီၤ. ဘၣ်ဆၣ်သနာ်က့ ပသ့ၣ်ညါထွဲသိးဖဲဘျီဝဲန့ၣ်နီၤ ပှၤအိၣ်တ့ၢ်တဖၣ်န့ၣ် မၤက့ၤတၢ်အိၣ်ဖှိၣ်န့ၣ်ဝံၤ ဒီးဖဲန့ၣ်ဟဲထီၣ်သးမုၢ်ခွဲးထွဲသးဒီးအပှၤသ့ၣ်တဖၣ်နီၤ ဒီးပကတဲလၢခံကတၢၢ်န့ၣ် အဝဲသ့ၣ်က့ၤလီၤပီၢ်လၢပယီၤ ဒီးဖဲဖဲန့ၣ် ဖဲ Congress နွံဝီတဝီ ဖဲနီၢ်ယိၤထၣ်န့ၣ်နီၤ အဝဲ 1963 န့ၣ် အဝဲ KNU အတၢ်လီၤပာ်အိၣ်ထီၣ်တဘျီလၢအမ့ၢ်ဝဲ KRC နီၤ အကရၢခိၣ်ဒၣ်ကစၢ်ဒၣ်ဝဲန့ၣ်က့ၤလီၤ ထုးဖးသး KRC ဒီး အဝဲ KNUP န့ၣ် ကဲဝဲတၢ်လီၤဖးဒ်န့ၣ် ဒီး ပက့ၤကွၢ်လၢလီၢ်ခံဘျီန့ၣ် အကဲဝဲဒၣ် တၢ်အိၣ်သးန့ၣ် လဲၤလဲၤလဲၤဘျီန့ၣ် က့ၤကဒါလၢ Congress လၢဃိးဝီတဝီလီၤန့ၣ် ဖဲ 1970 လါ November န့ၣ် KNU မၤကဒီးဝဲ Congress ဃိးဝီတဝီန့ၣ် ဖဲန့ၣ် အဝဲ ပကတဲလၢအိၣ်လၢန့ၣ်တသ့လၢၤဘၣ် တၢ်ဒုးဆူၣ်ထီၣ်မ့ၢ်ဂ့ၤ လၢထံတၢ်ဆွ့အီၤဒီး ပှၤအိၣ်တသ့လီၤဒီး ပကတဲလၢထံတၢ်ဆွ့တပၤန့ၣ်လီၤဘျီဒီး ပယီၤစးထီၣ်မၤဖၠးလ့ဖၠးမ့ၢ်ဂ့ၤဘျီဒီး ပှၤဟဲက့ၤထီၣ်အါလၢဘျီဒီး အဝဲပဘၣ်က့ၤမၤဂ့ၤ တၢ်အိၣ်ဖှိၣ်န့ၣ်လၢ မဲၢ်သဝီအဆၢလးလၢယိၤကီၢ်တပၤနီၤ လၢပကိးလၢတီနီၢ်ခံန့ၣ် ဖဲန့ၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်ဒီး ဖဲဘျီဝဲန့ၣ်န့ၣ် ပှၤကဲထီၣ်က့ၤဝဲဒၣ် KNU အကရၢခိၣ်န့ၣ် ဝဲဒၣ် ပဖုမၤဘၣ်စး ဒီးမ့မ့ၢ်ပဖုဘိမၠးန့ၣ် ကဲထီၣ်ဝဲလၢ ခံဂၤတဂၤနီၤ ကိးလၢဒုဥက္ကဋ္ဌနီၤ ဒီးမ့မ့ၢ်လၢအတွင်းရေးမှူးန့ၣ် ဖဲန့ၣ် အူသၣ်အီၤနီၤ ပကွဲးတၢ်သးဝံၣ်သးဝံၣ်တၢ်ဖိဖဲဘူးအပၢ်န့ၣ်နီၤ မ့ၢ်တွဲဘဲၣ်အတွင်းရေးမှူးန့ၣ် ဘိမီၤမီၤနီၤ ဖဲန့ၣ် ဘၣ်တၢ်ရေးမှူးတၢ်ဖိခါန့ၣ် ပဖုပဒိၣ်ဖုလၢၢ်ဝါ လၢသ့ၣ်တီထးနၢ်န့ၣ် ပဒိၣ်သးပံၣ်နီၤ ဖဲန့ၣ် အကဲဝဲဒၣ် အကဲပထံၣ်ဘၣ်န့ၣ်န့ၣ် မ့ၢ်လၢကူၣ်သ့ဆဲးလၤပှဲၤကျိာ်န့ၣ် ပဒိၣ်ဂ့ၤဒွဲဘှါ ဒီးလၢတၢ်ကူၣ်ဘၣ်ကူၣ်သ့ပၤန့ၣ် ပဒိၣ်ဆါလ့ အဝဲန့ၣ် ပထံၣ်ဘၣ်လၢ ဖဲ 1970 တၢ်ဃုထၢထီၣ်က့ၤဝဲဒၣ် ဖဲ Congress အဘျီဝဲန့ၣ် ဖဲ Congress ဃိးတဝီန့ၣ် ပှၤမၤဖဲ တီနီၢ်ခံ ဖဲမဲၢ်တဝီဆၢလးန့ၣ်လီၤ. ဒီးပက့ၤဒီး လီၢ်ခံဒီးလၢ 1974 ဒီး ဖဲန့ၣ်ဒုး ပကတဲသ့မးဒုး ပယီၤဒုးဆူၣ်ထီၣ်နးမးနီၤ ဟဲခးတၢ်ပပၢတၢ်မး ဒီးဖဲ 1974 န့ၣ် ပှၤမၤဝဲဒၣ် တၢ်အိၣ်ဖှိၣ်အသီတဘျီကဒီး ဖဲန့ၣ် လါအီးကထိဘၢၣ် 8 သီန့ၣ် မ့ၢ်ဝဲဒၣ် 1974 လါအီးကထိဘၢၣ် 8 သီန့ၣ် အကဲဝဲပှၤမၤဝဲဒၣ်ခွံဝီတဝီ KNU တၢ်အိၣ်ဖှိၣ်န့ၣ်ဒုး တၢ်မၤလၢပဟံၣ်လူၢ်နီၤ ဖဲမဲလိကၠံအထံကျိကပၤန့ၣ် ပှၤမၤဖဲန့ၣ် ပှၤမၤစ့ၢ်ကီးလၢယိၤကီၢ်တပၤနီၤ ဘျီဝဲန့ၣ်, ဒီးဖဲန့ၣ် တၢ်ဃုထၢဘျီဒီးစ့ၢ်ကီးနီၤ မ့ၢ်ဝဲဒၣ်ပဖုမၤဘၣ်စးန့ၢ်က့ၤ, ဒီးမ့မ့ၢ်ဖုဘိမံၤအန့ၢ်အခံတဂၤလီၤ. ဒီးအထွံၣ်သွံၣ်မူအီၤန့ၣ် ဖုသးအီၤ, ဒီးတွဲဖက်အတွင်းရေးမှူးအီၤန့ၣ် ဝဲဘိမီမီၤ, အဝဲန့ၣ် အဟဲသးဒ်သိးအလီၢ်လီၤ, အဝဲဒၣ်တဆီတလဲဒိၣ်ဒိၣ်ဘၣ်နီၤ. အဃိန့ၣ် ပက့ၤကွၢ်ဝဲဒၣ် 1970 ဒီး 74 န့ၣ်ဒီး ဘၣ်ဆၣ်သနာ်က့ 74 ဘျီန့ၣ် ဖဲန့ၣ် တဲညါ ပတဲ ပမၤသကိးလီၢ်လံၤတဂၤလီၤ အဝဲဒၣ်အသးပှၢ်လံနီၤ, အဝဲပကိးလၢ ဖါတံၢ်အီသးန့ၣ် အဝဲလဲၤအိၣ်လၢ USA နီၤ, အဝဲပတဲသကိးတၢ်ဒီး ယၤဒီးသရၣ်မၤဒီးပတဲပၠးန့ၣ် အတဲဝဲဖဲဘျီဝဲန့ၣ် ပှၤလဲၤဃုထၢသးလီၤဒီး ဖုဘိမံၤတန့ၢ်ဘၣ်န့ၣ် ဟဲက့ၤအပှံၢ်ထီၣ်သးဘျီဒီး ဟဲက့ၤလီၤလၢကျဲ ဘၣ်လၢသးကလဲၤထီၣ်ဃီသးအိၣ်ဃီခီၣ်ထံး ဝဲဟဲက့ၤလီၤတုၤလီၤ အတၢ်ထိယၤသးသးနါပှၢ်ထံၣ်ဒံး, အတၢ်ပှံၢ်ထီၣ်တၢ်လၢအတန့ၢ်ဝဲဒၣ် ကရၢခိၣ်ဘၣ်န့ၣ် ဘျီဒီး အလီၢ်ခံဘျီဒီး အတၢ်က့ၤထိယၤတကွံဖိန့ၣ်တဲဝဲ တၢ်ဂ့ၢ်တခါန့ၣ် ဝံၤလီၢ်ခံဘျီဒီး ဖဲန့ၣ် တၢ်အိၣ်ဖှိၣ်န့ၣ် Congress တအိၣ်လၢၤဘၣ်နီၤ. ပက့ၤကွၢ်လၢ ခီဖျိယၤဃုဖးတၢ်ကွဲးတနီၤတဲဝဲဒၣ်လၢ ခီဖျိလၢ တၢ်အိၣ်ဖှိၣ်တနီၤနီၤန့ၣ် အဝဲ ဘိမီၤတဲဒၣ်သးနၢ်ပၢၢ်တစ့ဝဲန့ၣ် သးကအိၣ်ဘှံးလီၤ. တုၤလၢ ပဖုမၤဘၣ်စးသ့ၣ်ညါဝဲဒၣ်လၢ ဖုဘိမံၤမ့ၢ်အိၣ်ဘှံးလၢအိၣ်ကထုးလီၤဖးသးလီၤ မ့ၢ်လီၤဖးလၢတဂ့ၤဘၣ်အဃိန့ၣ် အကဲဝဲဒၣ်အဃိန့ၣ် ပဖုမၤဘၣ်စးန့ၣ် အိၣ်ဘှံးက့ၤ ဒီးဖုဘိမံၤန့ၣ် အဟဲထီၣ်က့ၤဝဲဒၣ်လၢ ပကတဲလၢတၢ်စံၣ်စိၤတဲစိၤအတၢ်ကွဲးပူၤန့ၣ် အဟဲထီၣ်လၢ Congress ဖဲလဲၣ်တဝီလဲၣ်န့ၣ်တဖျါဘၣ်. 1974, 75 တၢ်တဖၣ်န့ၣ် အဝဲ ဟဲကဲထီၣ်က့ၤဝဲဒၣ်လၢ ပကတဲလၢ ပှၤမံၤဟူသၣ်ဖျါတဂၤဒီး အဝဲအိးထီၣ်က့ၤက့ၤလၢမဲာ်တဝီ မီဖိက့ၢ်ဧါလၢ မဲာ်လဲၤထၣ်သီလဲၤထၣ် ဟဲကထီၣ်တုၤလၢဝါခးသ့ၣ်မနုၤသ့ၣ် က့ၤထီၣ်လၢပလူလၢဃိၣ်သၢဖျၢၣ်မနုၤနီၤ. အဝဲန့ၣ်ဖဲန့ၣ် အဲၣ်ဒိးတဲန့ၣ် အဝဲကဲထီၣ်က့ၤသးကကန့ၣ် အဝဲန့ၣ်ဖဲ 1974 လါမးဖဲ အဝဲဒၣ်တုၤလၢလါအ့ဖြ့ၣ်ဖဲန့ၣ် အဝဲသ့ၣ်မၤဝဲဒၣ် တၢ်အိၣ်ဖှိၣ်နီၤဖဲန့ၣ် ဒီးပက့ၤကွၢ်ဖဲန့ၣ် တၢ်ဘၢၣ်စၢၤန့ၣ် ဖးယံာ်ဒီး 1974 ဒီး Congress န့ၣ် တဖျါနီတဘျီဘၣ်. 79 ဝီတဝီဝံၤဘျီန့ၣ် Congress ဟဲက့ၤဖျါအီၣ်တဝီဒီးလၢ 1991 မး, 74 တုၤလၢ 80 န့ၣ် 6 နံၣ်, ဒီး 80 တုၤလၢ 90 န့ၣ် နံၣ် 10, ဒီး 91 စိၤဒီး 17 နံၣ်အတီၢ်ပူၤမး ဖဲန့ၣ် ပှၤက့ၤမၤဝဲဒၣ် Congress တဝီကဒီး, ဒီးခံခါဆၢကတီၢ်ခါန့ၣ် ပမ့ၢ်က့ၤကွၢ်မုၢ်မဆါတနံၤညါ ပှၤတဲဝဲဒၣ် Congress 4 နံၣ်ဘၣ်ဒံး ပှၤတမၤဘၣ်မနုၤဒၣ်, ဒီးဖဲကၠိခါန့ၣ်နီၤ ပှၤတမၤဝဲဒၣ် ပှၤထ့ဂီၢ်တၢ်ပၢၢ်ဆၢဘျီန့ၣ် မတဂၤမးတတဲအါဘၣ်, တဲအါတဘူၣ်ဘၣ်, တဲအါတသ့ဘၣ်နီၤ, တၢ် Congress တအိၣ်ဘၣ်, တၢ်ပၢၢ်ဆၢန့ၣ် လဲၤသးလၢအဂ့ၢ်ကျိၤမူထီၣ်ဂဲၤထီၣ် ဘၣ်ဆၣ်သနာ်က့ဒီး ပကတဲလၢမ့ၢ်တအီၣ်မ့ၤဘၣ်ဆၣ်န့ၣ် အဟဲက့ၤမူဂၢၢ်ထီၣ်ဘျီန့ၣ် ပှၤပာ်ဂၢၢ်ပာ်ကျၢၤဒ်န့ၣ်, ပကတဲသ့ၣ်မးလၢ အဘိၣ်ကလဲၤလၢ အာဏာရှင်စနစ် ကဲးနာ်က့ဒီး ပတတဲဒ်န့ၣ်စ့ၢ်ကီးဘၣ်နာ်က့ဒီး အဝဲဖီၣ်ဂၢၢ်ဝဲဒၣ် အနံၣ် 10 ဘျဲၣ်အတီၢ်ပူၤန့ၣ် အဝဲတမၤဝဲတၢ်ဃုထၢဘၣ်, ဒီးပှၤအၢဂၤအၢလီၤတူၢ်လိာ်အဃိန့ၣ် ဆိကမိၣ်ကလဲၤဝဲဒ်န့ၣ်, ဒီးဖဲန့ၣ် 1991 ဖဲလါ November 18 သီ တုၤလၢလါ December အသီ 30 န့ၣ် တၢ်မၤက့ၤဝဲဒၣ် တၢ်အိၣ်ဖှိၣ်ဖဲမၤနၢၤပျီဒီး ပက့ၤထံၣ်ဝဲဒၣ်လၢ အဝဲ ဖုဘိမၠးန့ၣ် အဝဲန့ၢ်ကဒါလၢ ဥက္ကဋ္ဌ လီၢ်လီၢ်နီၤ, ပဒိၣ်သးအီၤလၢ ဖဲဘူးအပၢ်န့ၣ် ဟဲက့ၤထီၣ်ကဒါက့ၤလၢ အဝဲဒၣ် အဝဲ ဥက္ကဋ္ဌ ခံဂၤတဂၤ, မ့မ့ၢ်ပဖုဘၣ်သ့ၣ်အီၤန့ၣ် ကဲ အတွင်းရေးမှူးနီၤ, နဲၣ်ရွဲၣ်ခိၣ်ကျၢၢ်ဒီး အထွေထွေအတွင်းရေးမှူးအီၤန့ၣ် ဖဲန့ၣ် ပဒိၣ်စၢ်န့ၣ်ဟဲပၢထီၣ်က့ၤနီၤ, ဗိုလ်ချုပ်မောင်မောင်န့ၣ် ဘၣ်လၢ အဝဲတၢ်ကူၣ်ဘၣ်ကူၣ်သ့ဒီးလၢကူၣ်သ့ဆဲးလၤတပၤနီၤ, အဝဲန့ၣ် ယအဲၣ်ဒိးတဲန့ၣ် 1991 နီၤ Congress ဝံၤနီၤန့ၣ် တၢ်ဃုထၢကဒါက့ၤတဝီကဒီး, ဒီး ဟဲက့ၤဝံၤလီၢ်ခံဒီး ဟဲက့ၤကဒါက့ၤ 4 နံၣ်တဝီလီၤ. ဒီး 1995 န့ၣ်နီၤ ဖဲန့ၣ် တၢ်ကမၤဒီးတၢ်ဃုထၢတဝီန့ၣ် ခီဖျိလၢ 94 မၤနၢၤပျီလီၤဒီး 95 လၢလါ July မး တၢ်က့ၤမၤ ဘၣ်က့ၤမၤက့ၤတၢ်ဃုထၢဝီန့ၣ် ပှၤက့ၤမၤတၢ်ဃုထၢန့ၣ် အမၤ Congress ဘၣ်လဲၤမၤဝဲဒၣ်လၢ အဝဲဒၣ် ဒူပျၤယၤကီၢ်ရ့ၣ်နီၤ လၢသုးက့ဃုတပၤလၢမဲၢ်တရီထါန့ၣ်နီၤ အဝဲန့ၣ် Congress 11 ဝီတဝီ, ဒီးဘျီဝဲန့ၣ်စ့ၢ်ကီး ခီဖျိလၢ ပှၤလၢအညါစၢ်တနီၤ ပာ်ဒ့ၣ်ပာ်ကမၣ်လၢ ဗိုလ်ချုပ်မြနဲ့ ပၢတၢ်ကန့ၣ်ကန့ၣ်အဃိန့ၣ် တၢ်လီၤဖးအိၣ်ထီၣ်မ့ၢ်မၤနၢၤပျီလီၤမ့ၢ်လီၤန့ၣ် အဝဲန့ၣ်သးတမုာ်ယဲၢ်ဘၣ် အဝဲမၤလၢအဂ့ၤကတၢၢ်ဒီး ကဲထီၣ်သးလၢပှၤသးတမံအဃိန့ၣ်နီၤ အကဲဝဲဒၣ်ဘျီန့ၣ် ပတဲတ့ၢ်မးလၢအဝဲ ဘၣ်ပာ်ဖျါထီၣ်ကျိဖုၣ်လၢစပွဲခိၣ်ဒၣ်လဲာ်ဒီး လၢခံဒီးပှၤတပၣ်န့ၣ်ပျံၤတၢ်မ့ၢ်ဂ့ၤဒီး ပှၤတနီၤလဲၤကီၢ်ချၢ ဒီးယဃုသ့ၣ်ညါဘၣ်မ့ၢ်ဂ့ၤဒီး ပှၤလၢတဲပၠးမ့ၢ်ဂ့ၤဒီး အကဲဝဲတၢ်အိၣ်သးဒ်န့ၣ် ဖဲမဲၢ်တရီထါတဘျီန့ၣ်, ဒီးဘျီဝဲန့ၣ်စ့ၢ်ကီး ခီဖျိလၢ အဝဲ ပှၤတဲအါဒီး အဝဲတက့ၤတဲအါက့ၤဒီး တၢ်ပိာ်အါတဲအါအိၣ်လိာ်သးတစဲးတမှဲၤလၢ Congress ဘျီန့ၣ် ဘၣ်ဆၣ်သနာ်က့န့ၣ်နီၤ ဘျီဝဲန့ၣ်န့ၣ် အဝဲက့ၤန့ၢ်ဝဲဒၣ် ဥက္ကဋ္ဌ လီၤ. အကဲပကတဲလၢ အကရၢခိၣ်န့ၣ် အိၣ်ဝဲဒၣ်ပဖုဘိမၠးလီၤ. ခံဂၤတဂၤန့ၣ် ဖုစိၤစွဲ, ဘၣ်န့ၣ်ပှၤလဲၤမၤလၢသုးက့ဃုအအိၣ်န့ၣ် ဖုစိၤစွဲန့ၣ် အဝဲကဲဝဲဒၣ်သုးက့ဃုခိၣ်န့ၣ် အဝဲထီၣ်ဝဲဒၣ်ခံဂၤတဂၤ, ဒီးဖဲဖဲန့ၣ် မ့မ့ၢ်လၢ ပကတဲဒီး နဲၣ်ရွဲၣ်ခိၣ်ကျီၢ်န့ၣ် အဝဲပဖုဘၣ်သ့လီၤ. မ့မ့ၢ်နဲၣ်ရွဲၣ်သဃဲၤအီၤန့ၣ် ပဖုမၤစၢၤဟဲထီၣ်က့ၤ, ဒီးမ့မ့ၢ်နဲၣ်ရွဲၣ်သဃဲၤခံအီၤန့ၣ် ပဖုတူတူလ့ဟဲထီၣ်က့ၤ, ဒီးဖဲဖဲန့ၣ်န့ၣ် ပက့ၤကွၢ်က့ၤ အဝဲ 1995 အဝဲန့ၣ် ခီၣ်ချၢ 20 သဝီတဝီန့ၣ် တၢ်က့ၤမၤက့ၤဒၣ်လၢ အဝဲသုးက့ဃုတပၤ ခီဖျိလၢမၤနၢၤပျီလီၤအဃိန့ၣ်, ဒီးပက့ၤကွၢ်ဒီး ဖဲဖဲန့ၣ် လီၢ်ခံဒီးပယီၤထီၣ်အဃိန့ၣ်နီၤ တၢ်လီၢ်တၢ်ကျဲဒိၣ်ကတ့ကတိၤဒီး ခီၣ်ချၢ 12 ဝီတဝီန့ၣ် ဘၣ်က့ၤမၤဖဲလဲၣ်န့ၣ် တမ့ၢ်လၢ 1000 ဘျဲၣ် လၢ 2000 န့ၣ်, ဖဲ 2000 လါ December 10, ဖဲလါ December အဝဲအတီၢ်ပူၤန့ၣ်နီၤ ဖဲတၢ်က့ၤမၤဝဲဒၣ် ခီၣ်ချၢ 12 ဝီတဝီန့ၣ် တၢ်က့ၤမၤလၢဖးကီၢ်ရ့ၣ်လၢလ့ဝါန့ၣ်နီၤ, အဝဲန့ၣ် ပထံၣ်ဘၣ်စ့ၢ်ကီးလၢ အဝဲ ပကတဲလၢဖဲဘျီန့ၣ်စ့ၢ်ကီးန့ၣ် DKBA အဘျီန့ၣ်ဒုး ပကတဲလၢ ယလဲၤပာ်ဘၣ်လၢတၢ်အိၣ်ဖှိၣ်ဖဲ တမ့ၢ်ထီၣ်တၢ်အိၣ်ဖှိၣ်လဲၤကဲပှၤပျဲၢ်န့ၣ်နီၤ ဖဲန့ၣ် DKBA ဟဲခးတၢ်ဒီးဖဲန့ၣ် ခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်စံၣ်ဂီၤလၢကီၢ်ကၠီၣ်တဲၣ်ပူၤနီၤ, ဒီးလီၢ်ခံဒီး ပှၤခးကဒါလီၤဒီး ပှၤဒွဲၣ်အူ ခိၣ်ဘၣ်ဟဲလီၤခးတၢ်ဒွဲၣ်အူဒၣ်ဝံၤလီၤဒီး ပှၤက့ၤလီၤမၤကဒါခီၣ်ချၢနီၤ ဖဲဖဲန့ၣ် ပတဲဘၣ် ဖဲခီၣ်ချၢ 12 ဝီတဝီန့ၣ် ဘၣ်လၢခိၣ်အဘီအမူထီၣ်ဂဲၤထီၣ်ဒီး ပှၤက့ၤမၤဖဲလ့ဝါန့ၣ်နီၤ ဖဲဖဲဖးအါကီၢ်ရ့ၣ်န့ၣ် အဝဲန့ၣ် ခီၣ်ချၢ 12 ဝီတဝီ ဘျီဝဲန့ၣ်ဟီန့ၣ် အဝဲဒၣ်ပက့ၤကွၢ်က့ၤန့ၣ် အဝဲဒၣ် ပှၤထီၣ်က့ၤလၢ တၢ်ဃုထၢန့ၣ် ပဖုဘၣ်သ့ၣ်န့ၢ်က့ၤ, ဒီး ခံဂၤတဂၤန့ၣ်မ့ၢ်ပဖုဘိၣ်မၠးန့ၢ်က့ၤလၢ ခံဂၤတဂၤ, ဒီးအထွေထွေအတွင်းရေးမှူးန့ၣ် ဖဲန့ၣ် ထံမၤစၢၤဟဲထီၣ်က့ၤ, ဒီးတွဲဖက်အတွင်းရေးမှူးန့ၣ် ဖုထူထူလ့ဟဲထီၣ်က့ၤဒီး တွဲဖက်အတွင်းရေးမှူးခံဂၤတဂၤ ပဖုဒ့ဝ့ၣ်သးကပီၤဟဲထီၣ်က့ၤဖဲန့ၣ်, အဝဲမ့ၢ်န့ၣ်မ့ၢ်ဖဲ 2000 ဖဲခီၣ်ချၢ 12 ဝီတၢ်မၤဖဲလ့ဝါဖဲသုးက့နွံ ဖဲဖးကီၢ်ရ့ၣ်ပူၤနီၤ, ကဲ 12 ဝီလံ ကဲဒီးချ့ချ့တစဲးဖိဒီး ခဲအံၤဘျီန့ၣ်က့ၤဝဲဒၣ်လၢ ခီၣ်ချၢ 13 ဝီတဝီ, ခီၣ်ချၢ 13 ဝီတဝီန့ၣ် ဘၣ်လၢ 2004 နီၤ, ပမၤဖဲလါ November 18 သီ တုၤလၢ December 8 သီန့ၣ် အဝဲတၢ်ဆၢကတီၢ်ယံာ်ဝဲတဘျုးသီညါကဲနီၤ, ခဲနွံခီၣ်ချၢန့ၣ် အဝဲ 13 ဝီန့ၣ် ဘၣ်တၢ်မၤဖဲလ့ဝါဖဲလီၢ်လီၢ်နီၤ, အကဲ ဥက္ကဋ္ဌန့ၣ် ပဒိၣ်ဘၣ်သ့ၣ်နီၤ, ဒုဥက္ကဋ္ဌန့ၣ် ဗိုလ်ချုပ်မြလီၤ, အထွေထွေအတွင်းရေးမှူးန့ၣ် ဖုမၤစၢၤလီၤ, တွဲဖက်အတွင်းရေးမှူးန့ၣ် ဖုထူထူလ့နီၤ, အဟဲသးဒ်န့ၣ်အလီၢ်လီၢ်နီၤ, အကဲဝဲတၢ်ဆီတလဲတအိၣ်ကဲဆီဘၣ်န့ၣ် ဖဲ 13 ဝီတဝီန့ၣ်, ဒီးပမ့ၢ်က့ၤကွၢ်လၢ 12 ဝီ ဒီး 13 ဝီန့ၣ် အတၢ်ဆီတလဲတအိၣ်ဒိၣ်ဒိၣ်ဘၣ်နီၤ, အဝဲခိၣ်နၢ်သ့ၣ်တဖၣ်န့ၣ်နီၤ ပက့ၤကွၢ်လၢတၢ်အိၣ်သးန့ၣ်ကန့ၢ်, ဒီးပက့ၤကွၢ်ဒီးဆူညါလၢခီၣ်ချၢ 13 ဝီဘၣ် 2004 ဝံၤန့ၣ် ပက့ၤကွၢ်လၢခီၣ်ချၢ 14 ဝီတဝီန့ၣ်, ခီၣ်ချၢ 14 ဝီတဝီန့ၣ်နီၤ အဝဲန့ၣ်ဒုး အကဲဝဲပကတဲတမံၤလၢ 2008 လီၤန့ၣ် အဝဲဖုဘိၣ်မၠးတအိၣ်လၢၤဘၣ်, ဝဲဘၣ်မၤလၢ ဘၣ်တၢ်မၤလၢ 29 သီ 9 လါ 2008 လါ စးထီၣ်ဖဲဖဲန့ၣ်ဘျီန့ၣ် အဝဲတၢ်တဘျီဝဲန့ၣ် တဘၣ်တၢ်မၤဖဲသုးက့နွံလၢၤဘၣ်, ဘၣ်တၢ်လဲၤမၤလၢ အဝဲလၢမုၢ်တြီၤကီၢ်ရ့ၣ်လၢသုးက့ယဲၢ်လၢ သ့ၣ်ကီၤထၣ်တပၤနီၤ, အဝဲသ့ၣ်ကီၤထၣ်အစခါန့ၣ် ဘၣ်တၢ်လဲၤမၤဖဲန့ၣ်အဃိန့ၣ်နီၤ, အဝဲန့ၣ် 14 ဘျီတဘျီ Congress န့ၣ် တၢ်လဲၤမၤသုးက့ယဲၢ် လၢမုၢ်တြီၤကီၢ်ရ့ၣ်လၢသ့ၣ်ကီၤထၣ်န့ၣ်နီၤ, Congress ဘျီန့ၣ် ပှၤထီၣ်က့ၤ ဥက္ကဋ္ဌ ပတဲလၢပှၤပှဲၤလီၢ်ဆၢနီၤန့ၣ်မ့ၢ် အဝဲဒၣ်ပဖုတၢ်မျၢ်ဘီ, ဒီးခံဂၤတဂၤန့ၣ် ဖုဒ့ဝ့ၣ်သးကပီၤထီၣ်က့ၤ, ဒီးအထွေထွေအတွင်းရေးမှူးအီၤန့ၣ် အဝဲ ခီဖျိလၢ အဝဲပကတဲတ့ၢ်မးလၢ ပဖုမၤစၢၤတအိၣ်လၢၤဘၣ်ဘျီဒီး အဝဲနီၢ်စံးဘိရၣ်စ့ၣ် သရၣ်မုၣ်စံးဘိရၣ်စ့ၣ်ထီၣ်က့ၤနီၤ, တွဲဖက်အတွင်းရေးမှူးအီၤန့ၣ် ပမုၢ်စီၤလၣ်ငွေထီၣ်က့ၤနီၤ, အတွင်းရေးမှူးန့ၢ်အီၤန့ၣ် ပဒိၣ် ဒီလ့ၣ်ဖိ, အဝဲန့ၣ်ဘၣ်တၢ်ဃုထၢထီၣ်က့ၤအီၤကန့ၣ်, အကဲဝဲဘျီဝဲန့ၣ် အကဲ ခီၣ်ချၢ 14 ဝီတဝီ ဘၣ်တၢ်လဲၤမၤလၢသုးက့ယဲၢ်, ကဲပက့ၤကွၢ်ဒီးခီၣ်ချၢ 15 ဝီတဝီန့ၣ် ဘၣ်တၢ်က့ၤမၤကဒါဖဲလဲၣ်န့ၣ်, တၢ်ဟးက့ၤမၤကဒါက့ၤလၢ သုးက့နွံလၢလ့ဝါဒီးလီၤနီၤ, ဖဲဖဲန့ၣ်န့ၣ် အဝဲဒၣ် ပှၤဃုထၢထီၣ်န့ၣ် န့ၢ်က့ၤဝဲဒၣ် မူတူစ့ဖိဥက္ကဋ္ဌ, သရၣ်မုၣ်စံးဘိရၣ်စ့ၣ်န့ၢ်က့ၤဝဲဒၣ် ဒုဥက္ကဋ္ဌ, ပဒိၣ်ကွဲးထူဝဲန့ၣ် အကဲဒၣ်အတွင်းရေးမှူးတ့ၢ်, ဒီး ပဒိၣ်စီၤသံၣ်ဘုန့ၣ် အကဲဒၣ် အကဲဝဲ ဖုကွဲးထူဝဲန့ၣ် အကဲ အတွင်းရေးမှူးခိၣ်ကျၢၢ်, ပဒိၣ်စီၤသံၣ်ဘုန့ၣ် ကဲဒၣ်အတွင်းရေးမှူးတ့ၢ်, ဒီးပဒိၣ်မၤဒၣ်အတွင်းရေးမှူးန့ၣ်, တၢတဂၤခံတဂၤနီၤ ကဲဝဲကန့ၣ်, ဒီး အကဲဝဲ ဖဲန့ၣ်ဝံၤလီၢ်ခံဒီး ပက့ၤကွၢ်လၢ ပှၤကညီသ့ၣ်တဖၣ်အတၢ်ကရၢကရိန့ၣ် ဘူးဘူးကလီၤဖးဒီး တၢ်သဘံၣ်သဘုၣ်အိၣ်ထီၣ်မ့ၢ်ဂ့ၤ တၢ်အိၣ်ဒီးတဘျုးကလုာ်ညါဒီး လီၢ်ခံလီၤ အဝဲသ့ၣ်က့ၤမၤငြိမ်းချမ်းရေးဒီး ပှၤကညီဖိသ့ၣ်တဖၣ်ပှၢ်တဲအါလၢအဂီၢ်အါ တဲအါလိာ်သးလၢအဃိအါမးနီၤ. အဃိန့ၣ် ပက့ၤကွၢ်ဒီးလၢ Congress ခဲကနံၣ်အံၤ အဝဲဒၣ် 16 ဝီတဝီန့ၣ် ဘၣ်တၢ်မၤအီၤဖဲ လ့ဝါစ့ၢ်ကီးလီၤနီၤ. ဖဲန့ၣ်ဒီး တၢ်ပှၤကွဲမုာ်ဘၣ်ကီၢ်ချၢတနီၤဒီး ပှၤကီၢ်ချၢတနီၤ ဃ့ခွဲးဒီးကက့ၤလီၤဒီးတနီၤ ပှၤဆီတလဲက့ၤ ပှၤကမၤလၢ အဝဲနံၣ်ဝဲန့ၣ်လါဝဲန့ၣ်ဒီး လၢခံဒီးတၢ်တမၤအီၤဖဲ 2016 ဘၣ် တၢ်မၤက့ၤလၢ 2017 ဒီး တၢ်ပှၢ်တဲအါအိၣ်ထီၣ်နီၤ. ဘၣ်ဆၣ်ပှၤကီၢ်ချၢတနီၤက့ၤတုၤ ဒီးဖဲန့ၣ်ဘျီဝဲန့ၣ်စ့ၢ်ကီးဒီး ဘၣ်ဃးတၢ်ဃုထၢန့ၣ် တၢ်တဲအါပိၢ်အါလိာ်သး ပှၤဟးကတဲအါမ့ၢ်အါမး ဘၣ်ဆၣ်သနာ်က့ တၢ်ဃုထၢန့ၣ် တၢ်ဃုထၢလီၤ. နၢၤဘျီနၢၤလီၤ နမၤနဘၣ်ဘၣ်နီၤ. အဝဲဒၣ် တဘျီန့ၣ်စ့ၢ်ကီး ဖုမူတူအစ့ၢ်ကီးထီၣ်ဝဲဒၣ် ဥက္ကဋ္ဌ ပဒိၣ်ကွဲၤထူဝ့န့ၣ် ကဲဝဲဒုဥက္ကဋ္ဌ ပဒိၣ်တၢ်ဒိၣ်မူန့ၣ် ကဲထီၣ်အတွင်းရေးမှူး ဒီး စီၤစၢပှဲၤန့ၣ် ကဲထီၣ်ဝဲဒၣ်လၢအတွင်းရေးမှူး 1 ဒီးမ့မ့ၢ်ပဒိၣ်လၢထူန့ၣ် ကဲထီၣ်အတွင်းရေးမှူး 2 ကဲဝဲဒၣ်ပဒိၣ်စၢပှဲၤနီၤ. ကိးဒၣ်န့ၣ် ဘၣ်ကိးဒီးပဒိၣ်တဖျၢၣ်တဖျၢၣ် မ့ၢ်ပဒိၣ်ဧါ တပဒိၣ်ဧါဒွးတဘၣ်ယၤနာ်က့ ဘၣ်ကိးလၢပဒိၣ်ဘၣ်ကိးပဒိၣ်လီၤ. ဒီးဘၣ်မနုၤဃိတဲလဲၣ်န့ၣ် အဝဲသ့ၣ်န့ၣ်လၢညါ ကီၢ်သူလ့ၤမၤထီၣ်ဝဲအပဒိၣ်ဝံၤလီၢ်ခံဒီး အဝဲအိၣ်တ့ၢ်ဝဲဒၣ်လၢ အပဒိၣ်န့ၣ်အိၣ်တုၤခဲအံၤလီၤ တၢ်ကိးလၢပဒိၣ်လီၤ. အဃိန့ၣ် ဒ်လဲၣ်လီၤ ဘၣ်ကိးလၢပဒိၣ်ဒီး ပဘၣ်ကိးလၢပဒိၣ်လီၤ. အဝဲသ့ၣ်မ့မ့ၢ်ကွၢ်လၢ ပကတဲလၢ အမၤထီၣ် လံာ်နံၣ်လံာ်လါအပူၤဒၣ်လဲာ် အဝဲသ့ၣ်န့ၣ် ကိးလၢပဒိၣ်လီၤ. အဃိန့ၣ် ပဘၣ်ကိးလၢပဒိၣ်လီၤနီၤ. အဝဲသ့ၣ်န့ၣ် ပာ်လီၤသးလၢပဒိၣ်တဖု မ့မ့ၢ်သုးဂီၢ်န့ၣ် အိၣ်လၢပဒိၣ်တၢ်ပၢတၢ်ပြးဖီလာ် ဒီး KNU 17 ဝီတဝီ Congress န့ၣ် ဘၣ်တၢ်မၤဖဲသ့ၣ်ဘ့ၣ်ထၣ်ဖဲသုးက့နွံလီၢ်ခၢၣ်သးဟဲက့ၤဆီလီၤသးခဲအံၤနီၤ ဖဲလ့ဝါကပီၤကပၤန့ၣ်လီၤ. ဒီး ဘၣ်တၢ်မၤလၢ အဝဲဒၣ် လါအ့ဖြ့ၣ် 24 သီ 2023 နီၤ ဘၣ်တၢ်မၤအီၤလၢ တၢ်အိၣ်ဖှိၣ်တနီၤ ဒီးလၢ online တနီၤ လၢဟဲတတုၤဘၣ်သ့ၣ်တဖၣ်န့ၣ် online ဒီး ဝဲ မၤဝဲဒၣ်ဒုး တုၤဝဲဒၣ်လါမ့ၤ 7 သီ 8 သီ ယသ့ၣ်ညါလီၤတံၢ်ဘၣ်နာ်က့ စးထီၣ်လၢလါအ့ဖြ့ၣ် 24 သီန့ၣ် တုၤလၢလါမ့ၤ 7 သီ 8 သီတၢ်တဖၣ်န့ၣ်နီၤ. ဒီးပှၤကညီဒုးဟဲထီၣ်ဒီဒူၣ်စ့ၢ်ကီး ဒီးတနီၤနီၤဒုးဟဲတတုၤဘၣ်ဒီး တဘၣ်သးဟဲဘၣ်အိၣ်တနီၤ ပနၢ်ဟူဝဲတၢ်ကစီၣ်ပူၤန့ၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဘျီဝဲစ့ၢ်ကီးန့ၣ်နီၤ တၢ်ဃုထၢထီၣ်က့ၤဝဲဒၣ်ကရၢခိၣ်န့ၣ် မ့ၢ်ဝဲဒၣ်ပဖုကွဲၤထူဝ့ ဒီး ကရၢခိၣ်ခံန့ၣ်မ့ၢ်ပဒိၣ်စီၤဆၢဂ့ၤနီၤ, ဒီးမ့မ့ၢ်ပဒိၣ်တၢ်ဒိၣ်မူန့ၣ်ဝဲနဲၣ်ရွဲၣ်ခိၣ်ကျၢၢ်, ဒီးမ့မ့ၢ် ပဖု ပဒိၣ်သီသံၣ်ဘှဲအီၤန့ၣ် ဟဲက့ၤကဲထီၣ်ကဒါလၢ နဲၣ်ရွဲၣ်သဃဲၤတၢ, ဒီးမ့မ့ၢ်လၢပဒိၣ်လၢ်ထူန့ၣ် အိၣ်ဝဲဒၣ်နဲၣ်ရွဲၣ်သဃဲၤခံ, ဒီးအဝဲန့ၣ် မ့ၢ်ဝဲဒၣ် Congress တၢတဝီတုၤလၢ 17 ဝီတဝီလၢ ပှၤလၢဟဲဃ့ထီၣ်တၢ်သ့ၣ်တဖၣ်န့ၣ် ကသ့ၣ်ညါထွဲအဂီၢ်, ဒီးယတၢ်တဲပူၤဒုး တၢ်လီၤတူာ်လီၤကာ်ကအိၣ်, ဒီးယတဲဒၣ်ချ့ဒီး ဘျီတခီၣ်န့ၣ် ယကိးမုၢ်နံၤမုၢ်သီန့ၣ် အဝဲ 77, 74 န့ၣ် ကမၣ်သးအိၣ်, ဘၣ်ဆၣ်သနာ်က့ ယအဲၣ်ဒိးတဲအီၤန့ၣ် တၢ်ခဲလၢာ်န့ၣ် နၢ်ပၢၢ်စၢၤ, အဝဲယဂုာ်ကျဲးစၢးတဲလၢအချ့ဒ်သိး ပှၤကနၣ်သ့ၣ်တဖၣ်န့ၣ် ကနၣ်ကစဲး ဒီးကနၣ်ဘၣ်ဝဲဒၣ်သုတထီကဲဆီတဂ့ၤ သုတယံာ်ကဲဆီတဂ့ၤန့ၣ် ယတဲလၢအချ့ဒီး ယတဲယကသ့ပှဲၤအံၤလီၤ. အဃိန့ၣ်လၢ တဟါညါအံၤနီၤ ယဆၢမုၢ်လၢ်လၢ ပှၤလၢဃ့ထီၣ်တၢ်မ့ၢ်ဂ့ၤလီၤ ပှၤလၢတဃ့ဘၣ်မ့ၢ်ဂ့ၤန့ၣ် ကသ့ၣ်ညါထွဲဒၣ် KNU Congress န့ၣ် အအိၣ်ဝဲဒၣ်တၢတဘျီတုၤလၢ 17 ဘျီ တၢ်အိၣ်သးတတီၤတတီၤတတီၤဒီး ယဃုသ့ၣ်ညါဒီး ဒ်သိးဖိလံၤလၢအဖးလံာ်တမုာ်ဘၣ်ဒီး တထံၣ်ဝဲတၢ်ကွဲးသ့ၣ်တဖၣ်ဘၣ်န့ၣ်နီၤ အဝဲယအဲၣ်ဒိးတဲန့ၣ် ယဟဲတဲပၠးလၢ video ဒီးယတီၣ်ထီၣ်လၢ YouTube လၢကလံၤကျါဒ်သိး ပှၤလၢ ကနၣ်ဝဲဒၣ်ဒံကိဒံအတၢ်ကစီၣ်သ့ၣ်တဖၣ်န့ၣ် ကသ့ၣ်ညါဘၣ်အဂီၢ်န့ၣ်နီၤ အဝဲန့ၣ်မ့ၢ်ဝဲဒၣ် ယဂုာ်ကျဲးစၢးမၤဖဲတၢ်သ့အိၣ်ဒီးယၤတစဲးတမှဲ ယမၤလၢအဂ့ၤကတၢၢ်လီၤ. ဒီးအစုအဘျီပှၤဟဲတဲယဲ မ့ၢ်တကျိးဘၣ် မ့ၢ်တဘၣ်ဘၣ်မတၤ နာ်က့တၢ်န့ၣ် ပအၢၣ်လီၤတူၢ်လိာ်မး နပတကျိးပသ့ၣ်ညါလီၤပသး နာ်က့တၢ်လၢပမၤသ့ဒံးမတၤလဲၣ် လၢပပှၤကလုာ်အဂီၢ်ဒီးဖိလံၤလၢခံတစိၤအဂီၢ်န့ၣ် ပဂုာ်ကျဲးစၢးမၤလၢအဂ့ၤကတၢၢ်ဖဲပအိၣ်မူသးဝးဆၢကတီၢ်န့ၣ် မ့ၢ်ဒၣ်ယကစၢ်တၢ်ပာ်သးတဂၤ ဒီးယဂုာ်ကျဲးစၢးမၤလၢအဂ့ၤကတၢၢ် ဒီးယတၢ်လီၤတူာ်လီၤကာ်မ့ၢ်အိၣ်ဒီး ဆၢလၢသုကနၢ်ပၢၢ်စၢၤ ဒီးဆၢလၢသုကဟ့ၣ်ဂံၢ်ဘါယၤ တစဲးဖိဒံး. အဃိန့ၣ် တၢ်ကတိၤဒုး ယကပာ်ပတၢၢ်ဖဲလီၤ တၢ်ဘၣ်ဃးလၢ KNU Congress တၢတုၤလၢ 17 ဝီန့ၣ်ဒီး ယဆိကမိၣ်လၢ ပှၤလၢအဃ့ထီၣ်တၢ်တဂၤကနၢ်ပၢၢ်ဝဲအသိးဒီးပှၤလၢ ကနၣ်တၢ်သ့ၣ်တဖၣ်ကသ့ၣ်ညါအါထီၣ်ဒီး မ့ၢ်ဘၣ်သးသ့ၣ်ညါထီၣ်ဒီး တၢ်ပၢၢ်ဆၢတၢ်လဲၤကျဲ တဆီတဆီယမ့ၢ်တဲန့ၣ်နီၤ အိၣ်ဝဲဒၣ်ဒီဒူၣ်ဒံး ဘၣ်ဆၣ်သနာ်က့ ဆိကမိၣ်ယကတဲလၢခံတဆၢဒီး ခဲယကတဲ Congress အဂ့ၢ် ယကပာ်ပတုာ်ပှဲၤလီၤ. Okay, ဘၣ်တဲလၢတၢ်ဘျုး အိၣ်ဆူၣ်သးဖှံကိးဂၤဒဲး bye bye.